စိၤချ့ကိးဂၤ R2K ကွဲၤလ့လိၤ ပာ်ဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါယနူၤအါရံၤ 24 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ထီၣ်ရှဲပျီန့ၢ်ဝဲကတၢၢ်တံၢ်သုးကလၢၤဝံၤ သုးကီၣ်ကးအသုးက့ပာ်ဖှိၣ်ထီၣ်က့ၤအသးဖဲ BGF 1113 သုးကလၢၤပူၤဒီး ခီၣ်ဆၢဒုးက့ၤတၢ်တၢ်ကစီၣ်, သုးကီၣ်ကးအသုးလဲၤတ့ၢ်လီၤမ့ၣ်ပိၢ်ဆူ ဝ့ၢ်ကဲဒိၣ်အဃိ ကမျၢၢ်ဘၣ်သံဝဲတဂၤဒီး ဘၣ်ဟးဂီၤကွံာ်ဝဲတၢ်မၤပံာ်မ့ၣ်အူဝဲၤဒၢးဒီး ဟံၣ်ဃီတနီၤတၢ်ကစီၣ်, အ့ၣ်ယၣ်ဝတံၣ်ကီၢ်ခီပူၤ ဝ့ၢ်နွံဝ့ၢ် တၢ်သုတလဲၤဟးတဂ့ၤအဂီၢ် ကီၢ်အဲကလံးဟ့ၣ်ပလီၢ်တၢ်ကစီၣ်ဒီး ကီၢ်ကၠီၣ်တဲၣ်ပူၤ မုၣ်ခွါ 10 တၢ်ဖျီသးခွဲးယာ် တၢ်ဟ့ၣ်ခွဲးလၢဖိသဲစးဝံၤလီၢ်ခံ LGBT ပှၤဒီဒၣ်အတီ 1000 ဘျဲၣ် ဒိးတ့ဒိးဖျီအသးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ် ဒွဲၣ်လိကီၢ်ဆၣ်ပူၤ သုးကီၣ်ကးကတၢၢ်တံၢ်သုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ရှဲပျီကွံာ်ဝဲန့ၢ်ဘၣ်ဆၣ် သုးကီၣ်ကးအသုးတဖၣ် ဂုၤက့ၤအခံက့ၤပာ်ဖှိၣ်အသးဖဲ သုးခိၣ်ကီၢ်ဆၢ BGF 1113 သုးရ့ၣ်သုးကလၢၤအပူၤဝံၤ ခီၣ်ဆၢဒုးက့ၤတၢ်အဂ့ၢ် တၢ်သ့ၣ်ညါဘၣ်လၢကီၢ်ရ့ၣ်မုၢ်တြီၢ် ပှၤဘၣ်မူဘၣ်ဒါအအိၣ်န့ၣ်လီၤ. ကတၢၢ်တံၢ်သုးကလၢၤန့ၣ် ပပှၤဒီးသုးပာ်ဖှိၣ်န့ၣ် ထီၣ်ရှဲကွံာ်ဝဲန့ၢ်လံလီၤ. ဘၣ်ဆၣ်သနာ်က့န့ၣ် ပယီၤသုးကီၣ်ကးန့ၣ် က့ၤအိၣ်က့ၤလၢ BGF 1113 သုးရ့ၣ်သုးကလၢၤအပူၤဒီး ခိၣ်ဒုးတၢ်ဖဲန့ၣ်အဃိ ကတၢၢ်တံၢ်န့ၣ် ထီၣ်န့ၢ်ဒုးတဲတသ့ဒံးဘၣ်ဒီး အိၣ်ဒံးလၢ 1113 သုးကလၢၤပူၤဒီး ခိၣ်ဒုးဒံးတၢ်အဃိအဂ့ၢ် ကီၢ်ရ့ၣ်မုၢ်တြီၢ် ပှၤကတိၤတၢ်ပၢသုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်စံးဝဲန့ၣ်လီၤ. BGF 1113 သုးရ့ၣ်သုးကလၢၤအပူၤ သုးခိၣ်ကီၢ်ဆၢ BGF အပှၤသုးဖိတဖၣ်တခီ တချုးလၢတၢ်စးထီၣ်ဒုး ကတၢၢ်တံၢ်သုးကလၢၤဒံးဘၣ်ဆၢကတီၢ်န့ၣ် ထုးကွံာ်အသးဒီး က့ၤအိၣ်ဝဲဒၣ်ဖဲသုးက့တၢဟီၣ်ကဝီၤတကပၤ ယံာ်ဖးယံာ်လံအဂ့ၢ် အဝဲစံးအါထီၣ်ဝဲန့ၣ်လီၤ. တၢ်ထီၣ်ဒုးကတၢၢ်တံၢ်သုးကလၢၤအံၤအဆၢကတီၢ် သုးကီၣ်ကးအသုးတကပၤ ဟဲခးစၢၤဝဲလၢကဘီယူၤဒုးသုးတဖၣ်အသိး ဖးပိၣ်သုးတၢ်တိာ်ကူၣ်ကျဲခိၣ်သ့ၣ်စ့ၢ်ကီး ခးစၢၤဝဲဒၣ်လၢကျိဖးဒိၣ်တဖၣ်အဂ့ၢ် လီၢ်ကဝီၤတၢ်ကစီၣ်တဖၣ်ပာ်ဖျါဃာ်ဝဲန့ၣ်လီၤ. ခီဖျိလၢတၢ်ဒုးတဖၣ်ကဲထီၣ်တပယူာ်ဃီအဃိ လီၢ်ကဝီၤဖိလၢအိၣ်ဘူးဖဲန့ၣ်တဖၣ် ဘၣ်ဃ့ၢ်ပူၤဖျဲးသးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ်အတီၢ်ပူၤလံၤလံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးပာ်ဖှိၣ်တဖၣ်ထီၣ်ဒုးဝဲ သုးကီၣ်ကးအသုးကလၢၤတဖၣ်လၢအိၣ်ဖဲဖၣ်ပူၣ်ကမၤမိၢ်ကျဲမုၢ်ဖီခိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤအပူၤ ဖၣ်ပူၣ်ကမၤမိၢ်ကျဲမုၢ်ဖီခိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲ သုးကီၣ်ကးအသုးကလၢၤတဖၣ်ဒ်အမ့ၢ် ကဆီမဲသုးကလၢၤ, ကစၢၢ်သၢဖျၢၣ်သုးကလၢၤ, မးထီသုးကလၢၤ, ကူစ့သုးကလၢၤဒီး BGF 1113 သုးရ့ၣ်သုးကလၢၤလၢဂုၤက့ၤအခံတဖၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤကီၢ်ဆၣ်တဖၣ်ဒ်အမ့ၢ် ဒွဲၣ်လိၤ, ဘုသိၣ်ဒီးလူၢ်သီကီၢ်ဆၣ်တဖၣ်အပူၤ စးထီၣ်လၢသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအဆၢကတီၢ်န့ၣ် သုးကီၣ်ကးအသုးကလၢၤအိၣ်ဝဲအစှၤကတၢၢ် 72 ဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU လီၢ်ခၢၣ်သးတၢ်ကစီၣ်ပာ်ဖျါဃာ်ဝဲလၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ်ဒူပျၢ်ယၢ် ကီးတရံးကီၢ်ဆၣ်အပူၤ ဖဲလါယနူၤအါရံၤ 22 သီအနံၤ ဂီၤ 7 နၣ်ရံၣ်တခီအဆၢကတီၢ်န့ၣ် သုးကီၣ်ကးယၤ 130 jet fighter ဟဲတ့ၢ်လီၤမ့ၣ်ပိၢ်ဆူ ဝ့ၢ်ကၠဲးဒိၣ်အဃိ လီၢ်ကဝီၤကမျၢၢ်ဘၣ်သံဝဲတဂၤဒီး ဘၣ်ဟးဂီၤကွံာ်ဝဲတၢ်မၤပံာ်မ့ၣ်အူဝဲၤဒၢးဒီး ဟံၣ်ဃီတနီၤအဂ့ၢ်န့ၣ်လီၤ. သုးကီၣ်ကးအသုးလဲၤတ့ၢ်လီၤမ့ၣ်ပိၢ်ဆူဝ့ၢ်ကၠဲးဒိၣ်အပူၤ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ တၢ်မၤပံာ်မ့ၣ်အူဝဲၤဒၢးအကပၤ ရီပၢၢ်ကျိာ်ဝံၤ ဝ့ၢ်ကၠဲးဒိၣ်ကမျၢၢ်ဖိဘၣ်သံဝဲတဂၤဒီး ဘၣ်ဟးဂီၤကွံာ်ဝဲတၢ်မၤပံာ်မ့ၣ်အူဝဲၤဒၢးဒီး ကမျၢၢ်ဟံၣ်တနီၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး လါယနူၤအါရံၤ 11 သီအနံၤ ဂီၤ 1 နၣ်ရံၣ် 40 မံးနံးအဆၢကတီၢ်စ့ၢ်ကီး တၢ်ဒုးကဲထီၣ်တအိၣ်ဘၣ်ဆၣ်ဒီး သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသုး ဟဲတ့ၢ်လီၤကဒီးမ့ၣ်ပိၢ်ဖဲကီၢ်ရ့ၣ်ဒူပျၢ်ယၢ် နိၣ်တကီကီၢ်ဆၣ် ယီၢ်ကဒၣ်သဝီပူၤအဃိ ဘၣ်ဟးဂီၤကွံာ်ဝဲ ယီၢ်ကဒၣ်သဝီတၢ်သိၣ်လိကၠိတဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤတဖၣ်အပူၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသုးတဖၣ် မၤဝဲကလံၤကျါဒုးယၤတဖၣ်မ့ၢ်ဂ့ၤ, ခးလီၤကျိဖးဒိၣ်တဖၣ်ဒီး drone တၢ်ဒုးတဖၣ်ဝံၤ မၤကမၣ်ပှၤဂ့ၢ်ဝီခွဲးယာ်တဖၣ်အိၣ်ထီၣ်ဝဲကိးမုၢ်နံၤဒဲးလီၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အ့ၣ်ယၣ်ဝတံၣ်ကီၢ်ခီ ကၠဲၣ်ခ့ မၠၣ်အီၣ်, အ့ကဘူၣ်, လ့မၠဲၣ်နၣ် ယ့ၣ်ကၠံၣ်, သးဘီဒီးဝ့ၢ်ပသံၣ်တဖၣ်လၢအိၣ်ဘူးဒီး ရခၢၣ်ကီၢ်စဲၣ်အံၤ တၢ်တကြၢးလဲၤဟးဘၣ်အဂ့ၢ် အဲကလံးထံဂုၤကီၢ်ဂၤ တၢ်အုၣ်က့ၤအီၣ်ပှဲၤဒီး တၢ်ဂုၤထီၣ်ပသီထီၣ်ဝဲၤဒၢး FCDO ထုးထီၣ်ဘိးဘၣ်ပာ်ဖျါဝဲဖဲ လါယနူၤအါရံၤ 23 သီအနံၤန့ၣ်လီၤ. လၢရခၢၣ်ကီၢ်စဲၣ် ဝ့ၢ်ကွါဒီးအ့ၣ်ယၣ်ဝတံၣ်ကီၢ်ခီ ပသံၣ်ကီၢ်ဆၣ်အဆၢ ဝ့ၢ်ရွှ့ၣ်သီၣ်ယၣ်အကပၤ ရခၢၣ်သုးမုၢ်ဒိၣ် AA သုးပာ်ဖှိၣ်ဒီး သုးကီၣ်ကးသုးအဘၢၣ်စၢၤ တၢ်ဒုးကဲထီၣ်ဝံၤအလီၢ်ခံ FCDO ထုးထီၣ်ဘိးဘၣ်ရၤလီၤဝဲဒ်သိးအံၤန့ၣ်လီၤ. ဒ်န့ၣ်အသိး FCDO န့ၣ် လၢခၠီ, ကခ့ၣ်, ကရံၣ်နံၣ်, ကညီ, တလၢၤ, ရခၢၣ်, စကဲၣ်, မကွ့ၤ, တနီသရံၣ်, ယိၤကလံၤစိး, ဝ့ၢ်မါဒလ့ကလံၤစိးဒီး ပၠ့ၣ်အူလွ့ၣ်, ပကိ, ဝ့ၢ်တကူၣ်, မါဒလ့ကျဲမုၢ်ဒိၣ်, ကီၢ်ခီကီၢ်စဲၣ်တၢ်လီၢ်တဖၣ်အပူၤ တၢ်သုတလဲၤဟးတဂ့ၤန့ၣ် ဟ့ၣ်ပလီၢ်ဃာ်ဝဲလီၤ. အ့ၣ်ယၣ်ဝတံၣ်ကီၢ်ခီဒီးရခၢၣ်ကီၢ်စဲၣ်အဆၢ ဝ့ၢ်ရွှ့ၣ်သီၣ်ယၣ်, မကၠံစ့ၣ်သဝီပၢၤကီၢ်သုးကလၢၤန့ၣ် ဖဲလါယနူၤအါရံၤ 9 သီနံၤန့ၣ် ရခၢၣ်သုးမုၢ်ဒိၣ် AA ထီၣ်ဒုးမၤန့ၢ်ဝဲဝံၤ ဖဲလါယနူၤအါရံၤ 17 သီနံၤန့ၣ် ထီၣ်ဒုးစ့ၢ်ကီးဝဲ ဘီမုၢ်သဝီလၢသုးကီၣ်ကးအသုးအိၣ်ဆီလီၤသးအလီၢ်န့ၣ်လီၤ. ရွှေသံယွၤန့ၣ် ယံာ်တၢ်တစဲးဖိဒီး မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်အိၣ်အလီၢ် ဝ့ၢ်ပသံၣ်ဝံၤ လၢကတီၢ်အံၤ လၢဝ့ၢ်ရွှေသံယံတၢ်လီၢ်တနီၤအပူၤ သုးကီၣ်ကးကတီၤဃာ်သုးတၢ်ခီၣ်ဆၢဒုးတၢ်အလီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဧရာဝတီကီၢ်ခီပူၤ ချောင်းသာ ရွှေသံယံ ငွေဆောင် ပီၣ်လဲၣ်နံၤတဖၣ်လၢ ပှၤလဲၤဟးကသုၣ်အါအလီၢ်အံၤ လၢကတီၢ်အံၤ တၢ်ဘံၣ်တၢ်ဘၢတၢ်အိၣ်သးတၢ်နာ်န့ၣ်တသ့ဘၣ်အဃိ တၢ်သုတဟ့ၣ်ခွဲးဟဲဟးအဂီၢ် လီၢ်ကဝီၤဖိတဖၣ်ဟ့ၣ်ပလီၢ်ဝဲအိၣ်န့ၣ်လီၤ. လၢတချုးတၢ်ဒုးကဲထီၣ်ဒံးဘၣ်အကတီၢ် လၢတၢ်ဟးကသုၣ်ကသီအဂီၢ် ပှၤလၢဟ့ၣ်ဆိဃာ်စရီလၢ hotel သိလ့ၣ်စရီတဖၣ်လၢတၢ်ဟ့ၣ်ဃာ်စ့ၢ်ကီး တၢ်ပတုာ်ကွံာ်ဝဲဒီး တၢ်ဆါကဒါက့ၤအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ပူၤ မုၣ်ခွါကဒဲကဒဲ တၢ်ဖျီသးခွဲးယာ်သးဘျၢအသးသမူအိၣ်ထီၣ်ဝံၤအလီၢ်ခံ လၢထံကီၢ်ဒီတဘ့ၣ်ပူၤ LGBT ပှၤဒီတၢ်အဲၣ်တီတဖၣ် ဖဲလါယနူၤအါရံၤ 23 သီနံၤန့ၣ် ဒိးတ့ဒိးဖျီသးလၢကီၢ်ရ့ၣ်ဝဲၤဒၢးတဖၣ်ဒီး လၢပှၤလဲၤပှ့ၤတၢ်အလီၢ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ပဒိၣ်တဖၣ်ဒီး Bangkok Pride Campaign ကရၢတီခိၣ်ရိၣ်မဲမၤဝဲ LGBT တၢ်တ့တၢ်ဖျီန့ၣ် မၤဝဲဖဲ Siam Paragon ပှၤလဲၤပှ့ၤတၢ်အလီၢ်ဝံၤ ပှၤဒီတၢ်အဲၣ်တီလၢအကယၤကဟဲတီၣ်ထီၣ်စရီအဂီၢ်မုၢ်လၢ်ဝဲဝံၤ တၢ်တ့တၢ်ဖျီလၢအဂၤတဖၣ်စ့ၢ်ကီး လၢကီၢ်ကၠီၣ်တဲၣ်အပူၤ ရဲၣ်ကျဲၤဝဲလၢကမၤဝဲအဃိ ဖဲတၢ်ဘျၢကဲထီၣ်ဖိသဲစးအဆိကတၢၢ်တနံၤန့ၣ် ပှၤရဲၣ်ကျဲၤမူတဖၣ်တယာ်ဝဲလၢ အဆၢကတီၢ်ပှၤဒီတၢ်အဲၣ်တီ 1000 ဘျဲၣ်ကဖျီသးန့ၣ်လီၤ. တနံၤအံၤ တၢၣ်ကွဲးအလွဲၢ်နီၢ် 100 န့ၣ် လၢတၢ်ပာ်ကဖၢလၢအသးအပူၤ ယိၤဝ့ၤဝီၤလံလၢကီၢ်ကၠီၣ်တဲၣ်ပူၤအဂ့ၢ် ကိတိာ်ခိၣ်ကျၢၢ် ပ့ၤတိၣ်တၢၣ် ရှ့ၣ်နဝတြၣ် တဲလီၤဝဲလၢ X ပှၤတဝၢပှာ်ဘျးစဲအပူၤန့ၣ်လီၤ. ဘၣ်ထွဲဒီးကီၢ်ကၠီၣ်တဲၣ်မုၣ်ခွါ 10 တၢ်ဒိးတ့ဒိးဖျီသး တၢ်ဘျၢဃီဃာ်န့ၣ် အပူၤကွံာ်လါယူၤအပူၤ လၢပၣ်လံၣ်မၣ်အပူၤ တၢ်နီၤဖးလီၤတၢ်ဖးဆၢတဲာ်ဝဲဝံၤ ထဲဝၣ်ဒီးနံၣ်ပီမ့ၢ်ဝံၤန့ၣ် ကီၢ်ကၠီၣ်တဲၣ်န့ၣ် လၢအ့ရှၢကဲထီၣ်ထံကီၢ်သၢဘ့ၣ်တဘ့ၣ်လၢ ဟ့ၣ်မုၣ်ခွါ 10 တၢ်ဒိးတ့ဒိးဖျီသးခွဲးယာ်ဝံၤ လၢအ့ရှၢမုၢ်ထီၣ်ကလံၤထံးန့ၣ် မ့ၢ်ထံကီၢ်အဆိကတၢၢ်တဘ့ၣ်လၢ ဒိးန့ၢ်မုၣ်ခွါ 10 တၢ်ဖျီသးခွဲးယာ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢမုၣ်ခွါ 10 တၢ်ဖျီသးခွဲးယာ်အပူၤ အဆိကတၢၢ်တပတီၢ်န့ၣ် ထဲကၠီၣ်တဲၣ်ထံဖိကီၢ်ဖိတဖၣ်ဒိးန့ၢ်တၢ်ခွဲးတၢ်ယာ်ဝံၤ ထံဂုၤကီၢ်ဂၤတကပၤဟဲတီၣ်ထီၣ်စရီတန့ၢ်ဒံးဘၣ်ဒီး ထံဂုၤကီၢ်ဂၤလၢဖျီသးဒီးကၠီၣ်တဲၣ်န့ၣ် ဖျီသးလၢဖိသဲစးသ့အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနံၤအံၤလၢပဂီၢ်တကးဘၣ် ဖိသၣ်တဖၣ်အဂီၢ် မ့ၢ်တၢ်လၢအရ့ဒိၣ်ဝဲလီၤ. အလီၢ်ခံကတၢၢ် ပဟံၣ်ဖိဃီဖိတဖၣ်အိၣ်ဘၣ်တပူၤဃီလံအဂ့ၢ် ကဖျီဘၣ်အသးဒ်သိးအံၤအဂီၢ် ပိာ်မုၣ်လၢဆီတလဲက့ၤအဂီၢ် အရံယၤ က့မံလ့ၣ်တၢ်နၢ်ပၢၢ်လၢ အိၣ်ခိးဝဲလၢအနံၣ် 20 ဘျဲၣ်အပူၤတဂၤတဲဝဲလီၤ. လၢအခဲအံၤဘၣ်ထွဲဒီးတၢ်ဒိးတ့ဒိးဖျီသးတၢ်ဘျၢအံၤန့ၣ် ပိာ်မုၣ်ပိာ်ခွါဝၤမါအလီၢ်န့ၣ် သူဝဲလၢမုၣ်ခွါတၢ်ကတိၤတဖၣ်ဝံၤ တၢ်အိၣ်ဖျဲၣ်ထီၣ်ဖိဒီးတၢ်ဒိးန့ၢ်တၢ်န့ၢ်သါခွဲးယာ်တဖၣ်စ့ၢ်ကီး ဟ့ၣ်ဃာ်ဝဲအဂ့ၢ်တၢ်သ့ၣ်ညါဘၣ်လီၤ. မုၢ်နံၤဝဲအံၤ ဘၣ်အိၣ်ခိးလၢအဆၢကတီၢ်ဖးယံာ်အပူၤအဃိ သူၣ်ခုသးခုဒိၣ်မးလီၤ. အနံၣ် 20 အတီၢ်ပူၤ တဂၤဒီးတဂၤအဲၣ်လိာ်သးဝံၤ လၢပှၤတဝၢလၢတတူၢ်လိာ်တၢ်အံၤအကျါ ဘၣ်ဟးအိၣ်ခူသူၣ်န့ၣ်လီၤ. ဘၣ်ဆၣ်သနာ်က့ လၢကတီၢ်ခဲအံၤ ပာ်ကဖၢလၢသးန့ၣ်လံအဂ့ၢ် ပိာ်မုၣ်ကဒဲကဒဲ ရူၤတံဝါ သၣ်ခၣ်ဖး လၢဖျီတ့ၢ်အသးတဂၤတဲဝဲန့ၣ်လီၤ.